အဆိန့ၣ် မ်ယွၤမ့ၢ်ဘၣ်တၢ်ဆၢထၢၣ်ပတြၢၤတက့ၢ်. ကစၢ်ယွၤဧၢ, ဆိၣ်ဂ့ၤလူလီၤမၤပှဲၤနကလုၢ်ကတိၤတၢ်, တၢ်ဘျုးပၢ်ဧိၤ တၢ်ဘျုးတၢ်ဘျုးဒိၣ်မးလီၤ. သးစီဆှံ, နကလုၢ်ဝဲအံၤန့ၣ် ကကတိၤတၢ်ဒီးပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ဒီးကဟ့ၣ်ဂံၢ်ဟ့ၣ်ဘါစ့ၢ်ကီးလၢဒီပုၢ်ဝဲၢ်ယွၤအဖိမုၣ်ဖိခွါလၢအဟးထီၣ်လၢတၢ်အၢတၢ်သီပူၤတန့ၢ်ပူၤသ့ၣ်တဖၣ်, တၢ်ဒဲးဘးပူၤသ့ၣ်တဖၣ်တက့ၢ်. ထဲကစၢ်ခရံာ်ပဆၢပနၢ်ပၢ်ဧၢ, အၤမ့ၣ်, အၤမ့ၣ်. Hallelujah, praise the Lord. ကစၢ်ယွၤဘျုးဖှိၣ်လီၤ. လၢယအိၣ်ဖးဖီမုၢ်လံ, ဖးဖီမုၢ် 11 နၣ်ရံၣ်လံ. နာ်က့သ့ၣ်န့ၣ် ကစၢ်ယွၤထိၣ်ဟူးထိၣ်ဂဲၤဝဲဒၣ်တၢ်ဂ့ၢ်တခါလၢယကဘၣ်ဟ့ၣ်ဂံၢ်ဟ့ၣ်ဘါက့ၤယဒီပုၢ်ဝဲၢ်ပှၤစီဆှံလၢအကနၣ်ညီနုၢ်ယတၢ်ဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ်န့ၣ်, တနံၤညါန့ၣ် ဟးထီၣ်ကွံာ်လၢဟီၣ်ခိၣ်အံၤ, get out in this world, get out, ဟးထီၣ်ကွံာ်. ပှၤတဂၤလၢပတအဲၣ်အီၤလၢပတၢ်အိၣ်မူပူၤဘၣ်န့ၣ် ပနီၢ်ဟးထီၣ်ကွံာ်အီၤလီၤ. အဃိဒီး get out, ဟးထီၣ်ကွံာ်, ဟးထီၣ်ကွံာ်လၢဟီၣ်ခိၣ်အံၤ. ပဘၣ်သံဧါ, ပသံတမ့ၢ်ဘၣ်, ဟးထီၣ်ကွံာ်. ပဝဲဒၣ် ပှၤကညီဖိတကလုာ်အံၤန့ၣ် Karen people လီၤဃုာ်ဒီး Chin people, Chin people လီၤဃုာ်ဒီး Kachin people သ့ၣ်တဖၣ်န့ၣ် ဘၣ်မနုၤလၢပဘၣ်ဟးထီၣ်ကွံာ်လၢ ပထံလီၢ်ကီၢ်ပူၤလၢ ဆ့ကီၢ်စဲၣ် ကညီကီၢ်စဲၣ် လၢယိၤကီၢ်စဲၣ်န့ၣ် ဒီးပဟဲဖျိးလၢကီၢ်လၤဝါထံကီၢ်န့ၣ် တနီၤဖျိးလၢ Europe, တနီၤဖျိးလၢအမဲရကၤ Canada, တနီၤဖျိးလၢ Australia, ဘၣ်မနုၤပဘၣ်ဟးထီၣ်ကွံာ်လဲၣ်, တၢ်ဂ့ၢ်အိၣ်အဃိပဟးထီၣ်ကွံာ် လၢသူၣ်လၢသးတၢ်အိၣ်မူန့ၣ်, ယတဲခဲအံၤလၢတဲဘၣ်ဃးတဲလၢ ပှၤထီၣ်လဲၤစိၤစကၠိဖိသ့ၣ်တဖၣ်အဂီၢ် တၢ်အိၣ်ဖှိၣ်သရၣ်သ့ၣ်တဖၣ်အဂီၢ်တမ့ၢ်ဘၣ်. ယတဲလၢပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ကိးဂၤဒဲး, 2025 တၢ်ဃုသ့ၣ်ညါဝဲဒၣ်န့ၣ် လံာ်ပှၤခရံာ်ဖိ ပှၤစူၢ်က့ၤနာ်က့ၤကစၢ်ခရံာ်အ denomination အိၣ်အဖုလၢအကလးညါ အိၣ်ဒၣ်ဝဲ. တနံၤညါအံၤ ယအဲၣ်ဒိးတဲနၤလၢ ဟးထီၣ်ကွံာ်, နီၣ်ဂံၢ်တၢ, ဟးထီၣ်ကွံာ်လၢတၢ်တကဆှီဘၣ်အပူၤ. နီၣ်ဂံၢ်တၢန့ၣ် ဟးထီၣ်ကွံာ်လၢတၢ်တကဆှီဘၣ်အပူၤ. ဝံယၡါယၤ ဆၢဒိၣ် 52 ဆၢဖိ 11, ဟးထီၣ်, ဟးထီၣ်, လဲၤထီၣ်ဖဲန့ၣ်တက့ၢ်. တၢ်တကဆှီဘၣ်န့ၣ် ထိးဘၣ်အီၤနီတမံၤတဂ့ၤ. ဟးထီၣ်လၢအသးကံၢ်ပူၤန့ၣ်တက့ၢ်. ကဆှီထီၣ်တက့ၢ်. ပှၤလၢအစိာ်ယွၤအဃၢၤအဃိၣ်သ့ၣ်ဧၢ, ဝံယၡါယၤမၢပှၤဟးထီၣ် ဟးထီၣ်တဲဒၣ်, ဟးထီၣ်ဖဲန့ၣ်, တၢ်လၢအတကဆှီဘၣ်န့ၣ်ထိးနီတမံၤတဂ့ၤ. ပှၤအံၣ်စရ့လးဖိ သိၣ်လိက့ၤပှၤ, စီၤယိၤၡူတချုးလဲၤဒုးနုာ်ဝ့ၢ်ယရံၤဃိန့ၣ်, ကစၢ်ယွၤမၢအဝဲသ့ၣ်ဟးထီၣ်လၢအသူၣ်ဒဲးအလီၢ်ဒီး လဲၤတရံးဝဲဒၣ်ဝ့ၢ်ယရံၤဃိ, တဲတၢ်နီတထံၣ်ဘၣ်, တဲနီတထံၣ်ဘၣ်, လဲၤတရံးဝဲလီၤ. ဘၣ်ဆၣ်ဒီး ပှၤတဘၣ်တဲတၢ်ဘၣ်, ပှၤတဘၣ်ဆိၣ်တၢ်ဘၣ်, ပှၤတဘၣ်သးအ့န့ဘၣ်, ဘၣ်အိၣ်စီအိၣ်ဆှံ, ကစၢ်ယွၤမၢဝဲဒၣ် ပဟးထီၣ်လၢတၢ်တကဆှီဘၣ်အပူၤ. ပှၤစီဆှံသးဘိသ့ၣ်, တၢ်တကဆှီဘၣ်အိၣ်အါမး, နအိၣ်မူခဲအံၤ တၢ်တကဆှီဘၣ်မနုၤလဲၣ် ပှၤစီဆှံသးဘိသ့ၣ်. နီၢ်အံၣ်အုဒီးစီၤအၤဒၣ် အိၣ်လၢဟံးဒ့ၣ်တၢ်သၣ်ကရၢၢ်အလီၢ်ပူၤန့ၣ်မုာ်မး, ခီဖျိလၢတဒိကနၣ်ကစၢ်ယွၤအီၣ်ဝဲဒၣ် သ့ၣ်ညါတၢ်ဂ့ၤဒီးတၢ်အၢအသၣ်အဃိန့ၣ်, တဒိကနၣ်ကစၢ်ယွၤဘၣ်အဃိန့ၣ်, ကစၢ်ယွၤနီၢ်ဟးထီၣ်, ဟးထီၣ်လၢတၢ်တကဆှီဘၣ်အပူၤ, ဒီးကဆှီထီၣ်မးလဲၣ်, ပှၤလၢအစိာ်ယွၤအဃၢၤအဃိၣ်သ့ၣ်, နၤဒီးယၤသးစီဆှံအိၣ်လၢပပူၤ, ပမ့ၢ်ပှၤလုၢ်တၢ်ဒိၣ်, ပမ့ၢ်ယွၤအဖိမုၣ်ဖိခွါ ယွၤအသးအိၣ်လၢနလိၤ, သးတၢ်သးခုဖျၢၣ်အိၣ်လၢပလိၤ, သးစီဆှံလၢအအိၣ်လၢနပူၤလၢယပူၤန့ၣ် မ့ၢ်တၢ်စီဆှံ. အဃိဒီး ဟးထီၣ်ကွံာ်လၢတၢ်တကဆှီဘၣ်အပူၤ, တၢ်တကဆှီဘၣ်လၢမနုၤလဲၣ်, တၢ်တကဆှီဘၣ်လၢတၢ်ဆိကမိၣ်ဧါ, တၢ်တကဆှီဘၣ်လၢတၢ်အိၣ်မူဧါ, တၢ်တကဆှီဘၣ်လၢတၢ်အီၣ်တၢ်အီဧါ, တၢ်တကဆှီဘၣ်လၢတၢ်အိၣ်တၢ်ဆိးခဲအံၤဧါ, တၢ်တကဆှီဘၣ်လၢတၢ်စံးတၢ်ကတိၤဧါ, တၢ်တကဆှီဘၣ်လၢအိၣ်မူလံၣ်အီၣ်လီတၢ်ဧါန့ၣ် ဟးထီၣ်ကွံာ်. ဝံယၡါယၤ ဆၢဒိၣ် 52 ဆၢဖိ 11, ခံထံၣ်တထံၣ်, ဟးထီၣ်ကွံာ်, ဒီးပာ်လီၤနသးလၢ ယတဆ့ၣ်နီၤလၢပှၤဒုၣ်ဒွဲၣ်တၢ်အတၢ်အိၣ်ဖှိၣ်အပူၤဘၣ်. ယတဆ့ၣ်နီၤလၢပှၤဒုၣ်ဒွဲၣ်တၢ်အတၢ်အိၣ်ဖှိၣ်အပူၤဘၣ်. ဝံယံးရမံယၤ ဆၢဒိၣ် 15 ဆၢဖိ 17, ယတဆ့ၣ်နီၤလၢပှၤဒုၣ်ဒွဲၣ်တၢ်အတၢ်အိၣ်ဖှိၣ်အပူၤဘၣ်. ယတသးခုဘၣ်, ယတသးခုဘၣ်, ယဆ့ၣ်နီၤတဂၤဃီလၢနစုအဃိလီၤ. အဂ့ၢ်ဒ်အံၤ, နမၤပှဲၤယသးဒီးတၢ်ကိၢ်တၢ်ဂီၤလီၤ. ခီမီန့ၣ် ဆ့ၣ်နီၤအိၣ်လၢပှၤတဲအီၤပှၤဂ့ၢ်အကျါတဂ့ၤ. ဒီပုၢ်ဝဲၢ်တဂၤန့ၣ် တဲအီၤပှၤတဂၤန့ၣ် အဂ့ၢ်လၢနနၢ်ပူၤမ့ၢ်ဘူၣ်န့ၣ် နဂ့ၢ်နၤသ့ၣ်တဲအီၤဝဲအပူၤယဲလီၤ. ဟးထီၣ်ကွံာ်, ဆ့ၣ်နီၤအိၣ်လၢပှၤတဲအီၤပှၤဂ့ၢ်, ဆ့ၣ်နီၤအိၣ်လၢပှၤတဲအၢတဲသီပှၤညီ, ဆ့ၣ်နီၤအိၣ်လၢပှၤတဲလၢတၢ်ခံးအကျါတဂ့ၤ. ပှၤတနီၤန့ၣ် ဆ့ၣ်နီၤန့ၣ် အိၣ်ထဲအတဲတၢ်တမုာ်တယုၢ်ဘၣ်လီၤ. အကစၢ်အတဂ့ၤန့ၢ်ပှၤဂၤစ့ၢ်ကီးဘၣ်. ဆ့ၣ်နီၤလၢ စီၤဝံယံးရမံယၤတဲ ယတမၤလၢယဆၢကတီၢ် ယဆ့ၣ်နီၤလၢပှၤဒုၣ်ဒါအကျါဘၣ်. ပှၤဝဲန့ၣ်တဂ့ၤ, ပှၤဝဲအံၤတဂ့ၤ, ပှၤတဂ့ၤနီတဂၤဘၣ်, ယတအိၣ်ဘၣ်ယဲဒၣ်. ဝံယံးရမံယၤ 15:17. နီၣ်ဂံၢ်သၢ, ပကမၤယဲၢ်ထံလီၤဝံၤလီၤ. ဟးထီၣ်လၢတၢ်ဘၣ်ဆိၣ်အၢယၤပူၤ. ထါစံးထီၣ်ပတြၢၤ 1 ဆၢဖိ 1, ပှၤလၢအတလဲၤဘၣ်ဝဲလၢပှၤတတီတလိၤဘၣ်အကူၣ်ထီၣ်ဖးလီၤတၢ်အပူၤ, ဒီးတဆၢထၢၣ်ဘၣ်ဝဲလၢပှၤမၤတၢ်ဒဲးဘးအကျဲ, ဒီးတဆ့ၣ်နီၤဘၣ်ဝဲလၢပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤဘၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ဟးထီၣ်ကွံာ်လၢ ပှၤတတီတလိၤဘၣ် ကူၣ်ထီၣ်ဖးလီၤတၢ်အပူၤ, ဟးထီၣ်ကွံာ်လၢ ပှၤမၤတၢ်ဒဲးဘး, ပှၤဆၢထၢၣ်လၢပှၤမၤတၢ်ဒဲးဘးအကျဲ, ဟးထီၣ်ကွံာ်လၢ ပှၤဆ့ၣ်နီၤလၢပှၤဒုၣ်ဒွဲၣ်တၢ်လီၢ်ဆ့ၣ်နီၤ ဟးထီၣ်ကွံာ်. တၢ်ဝဲန့ၣ် တၢ်ဆိၣ်အၢခဲလၢာ်ခဲဆ့လီၤ. တၢ်ဆိၣ်အၢကဘၣ်နဟံၣ်ဖိဃီဖိ, တၢ်ဆိၣ်အၢကဘၣ်နၤ, တၢ်ဆိၣ်အၢကဘၣ်နစၢၤနသွဲၣ်. လံာ်စီဆှံတဲဝဲနီၤ, အဃိန့ၣ် နမ့ၢ်တဟးထီၣ်ဘၣ်ဒီး ပထံၣ်ဘၣ်ခဲအါမးနီၤ, ပှၤလၢအတလဲၤဘၣ်ဝဲလၢပှၤတတီတလိၤဘၣ် ကူၣ်ထီၣ်ဖးလီၤ, ပှၤလၢအကူၣ်ထီၣ်ဖးလီၤတၢ်အပူၤ, တၢ်ကူၣ်ထီၣ်ဖးလီၤ မ့တမ့ၢ်ဟ့ၣ်လၤကပီၤကစၢ်ဘၣ်ဒီးမၤတဂ့ၤ. ပှၤမၤတၢ်ဒဲးဘးအကျဲ, ပှၤမၤတၢ်ဒဲးဘးအါမး, ဒီပုၢ်ဝဲၢ်တဂၤ ကဘၣ်လဲၤကိးနၤလၢလဲၤဘါယွၤ, လဲၤမၤလိလံာ်စီဆှံ, တဘၣ်တမ့ၢ်ဘၣ်, နကမၤတၢ်မနုၤလဲၣ်မၤအီၤ. အဃိန့ၣ် ဟးထီၣ်ကွံာ်လၢတၢ်ဘၣ်ဆိၣ်အၢအပူၤ, လွံၢ်ထံၣ်တထံၣ်, ဟးထီၣ်ကွံာ်လၢကုၢ်တၢ်ဆိၣ်အၢနီၣ်ယိးဘိအဖီလာ်, ဟးထီၣ်ကွံာ်လၢကုၢ်တၢ်ဆိၣ်အၢနီၣ်ယိးဘိအဖီလာ်, ကလၤတံ ဆၢဒိၣ် 5 ဆၢဖိ 1, မၤသးဒ်န့ၣ်ဒီး အိၣ်ဂၢၢ်ဆိးကျၢၤလၢတၢ်ထူၣ်ဖျဲးအပူၤ, လၢခရံာ်မၤထူၣ်ဖျဲးပှၤန့ၣ်တက့ၢ်. သုတဘၣ်တၢ်ဖီၣ်ဃာ်ကဒီးသုလၢကုၢ်အနီၣ်ယိးဘိအဖီလာ်တဂ့ၤ. အိၣ်ဂၢၢ်ဆိးကျၢၤလၢတၢ်ထူၣ်ဖျဲးအပူၤ လၢခရံာ်မၤထူၣ်ဖျဲးပှၤ, ကစၢ်ခရံာ်မၤထူၣ်ဖျဲးနၤ, ကစၢ်ခရံာ်မၤထူၣ်ဖျဲးယၤဝံၤလံ. က့ၤကဲထီၣ်လၢကုၢ်အသီဘျီတဂ့ၤ. ဟးထီၣ်ကွံာ်လၢတၢ်ဘၣ်ဆိၣ်အၢ, ကုၢ်တၢ်ဆိၣ်အၢနီၣ်ယိးဘိဖီလာ်, ဒီးကတၢၢ်တထံၣ်န့ၣ်ဒၣ်, ဟးထီၣ်ကွံာ်လၢတၢ်ဖုၣ်ထံဖုၣ်ထီအကျါ, ဟးထီၣ်ကွံာ်လၢတၢ်ဖုၣ်ထံဖုၣ်ထီအကျါ. 2 ကရံၣ်သူး ဆၢဒိၣ် 6 ဆၢဖိ 14 တုၤလၢ 18, သုတယိးနီၣ်ယိးဘိဖုၣ်ထံဖုၣ်ထီ, ဒီးပှၤလၢအတစူၢ်တနာ်ဘၣ်န့ၣ်တဂ့ၤ. အဂ့ၢ်ဒ်အံၤ, တၢ်တီတၢ်လိၤန့ၣ် ဘၣ်ဃးဒီးတၢ်တတီတလိၤဘၣ်ဒ်လဲၣ်, တၢ်ကပီၤရ့လိာ်အသးဒီးတၢ်ခံးဒ်လဲၣ်. ဟးထီၣ်ကွံာ်, ဟးထီၣ်ကွံာ်ဖဲလဲၣ်, ဟးထီၣ်ကွံာ်လၢတၢ်ဖုၣ်ထံဖုၣ်ထီအကျါ. ဆၢကတီၢ်ခဲအံၤ တၢ်ဖုၣ်ထံဖုၣ်ထီအိၣ်အါမး, တၢ်သးတဟူးဃီၣ်လီၤပလိာ်အိၣ်အါမး. ယဒီပုၢ်ဝဲၢ်ပှၤစီဆှံသးဘိသ့ၣ်, ယဟ့ၣ်ဂံၢ်ဟ့ၣ်ဘါက့ၤနၤ. အဃိဒီး နဲနအိၣ်ဖဲလဲၣ်ခဲအံၤ, ကဲထီၣ်ပှၤမၤဖုၣ်ထံဖုၣ်ထီတၢ်တဂ့ၤ. အၤမ့ၣ်. ကဲထီၣ်ပှၤမၤဖုၣ်ထံဖုၣ်ထီဒီး ကဲထီၣ်ပှၤမၤကီမၤခဲတၢ်တဂ့ၤ. 2 ကရံၣ်သူး ဆၢဒိၣ် 6 အဆၢဖိ 14 န့ၣ် တဲဝဲဒၣ်ဒ်အံၤ, သုတယိးနီၣ်ယိးဘိဖုၣ်ထံဖုၣ်ထီဒီးပှၤလၢအတစူၢ်တနာ်ဘၣ်တၢ်တဖၣ်န့ၣ်တဂ့ၤ. အဂ့ၢ်ဒ်အံၤ, တၢ်တီတၢ်လိၤန့ၣ် ဘၣ်ဃးဒီးတၢ်တတီတလိၤဘၣ်ဒ်လဲၣ်, တၢ်ကပီၤရ့လိာ်အသးဒီးတၢ်ခံးဒ်လဲၣ်, ဒီးခရံာ်ဘၣ်လိာ်အသးဒီးဘၤအလၤဒ်လဲၣ်. ပှၤလၢအစူၢ်က့ၤနာ်က့ၤတၢ်န့ၣ် န့ၢ်ဘၣ်ဃုာ်အဂီၢ် လၢပှၤတစူၢ်တနာ်ဘၣ်ဒ်လဲၣ်. ဒီးယွၤအတၢ်လုၢ်ဟံၣ်ဘၣ်လိာ်အသးဒီးတၢ်ဂီၤလၢမနုၤတမံၤလဲၣ်. အဂ့ၢ်ဒ်အံၤ, သုမ့ၢ်ယွၤလၢအမူဝဲတဂၤအတၢ်လုၢ်ဟံၣ်, ဒ်ယွၤစံးဝဲအသိး, ယကအိၣ်ကဆိးလၢအပူၤ, ယကလဲၤတၢ်ဒီးအီၤ, ယကကဲထီၣ်အကစၢ်ဒီးအဝဲသ့ၣ်ကကဲလၢယပှၤဂီၢ်မုၢ်လီၤ. မၤသးဒ်န့ၣ် ယွၤစံးဝဲဒၣ်, ဟးထီၣ်လၢအကျါ, ဒီးအိၣ်လီၤဆီတက့ၢ်, ဒီးထိးဘၣ်တၢ်တကဆှီဘၣ်န့ၣ်တဂ့ၤ, ယကတူၢ်လိာ်သု, ဒီးယကကဲလၢသုပၢ်ဒီးသုကကဲလၢယဖိမုၣ်ဒီးယဖိခွါလီၤ. ယွၤလၢအသ့တၢ်လၢာ်စံးဝဲဒၣ်, ယွၤလၢအသ့တၢ်လၢာ်စံးဝဲဒၣ်. အဝဲအံၤ 2 ၡမူၤအ့လး အဆၢဒိၣ် 7 အဆၢဖိ 14, 2 ၡမူၤအ့လး အဆၢဒိၣ် 7 အဆၢဖိ 14, ဒီးယကကဲထီၣ်အပၢ်ဒီးအဝဲသ့ၣ်ကကဲထီၣ်ယဖိခွါလီၤ. မ့ၢ်မၤတၢ်ဒဲးဘးဒီး ယကသိၣ်ဃီၣ်အီၤလၢပှၤကညီအနီၣ်တီၢ်, ဒီးလၢပှၤကညီဖိအနီၣ်တီၢ်အလီၢ်တဖၣ်လီၤ. ခ့ခါစီၤကျိၤတဲဝဲဒၣ်ဒ်အံၤ, ယကမ့ၢ်အဝဲသ့ၣ်အပၢ်, ဒီးအဝဲသ့ၣ်ကကဲလၢယဖိခွါလီၤ. ဖဲအမၤကမၣ်တၢ်န့ၣ် ယကစံၣ်ညီၣ်အီၤဒ်ပၢ်တဂၤစံၣ်ညီၣ်အဖိခွါအသိးန့ၣ်လီၤ. နမ့ၢ်တဟးထီၣ်လၢတၢ်တကဆှီဘၣ်အပူၤ, နမ့ၢ်တဟးထီၣ်ကွံာ်လၢတၢ်ဒဲးဘးအပူၤဘၣ်ဒီး တၢ်တဲလၢကစၢ်ယွၤကတီၢ်နၤ, ကစၢ်ယွၤကဖျ့နၤ, ဘၣ်မနုၤဃိလဲၣ် နကဲအဖိအဃိန့ၣ်လီၤ. ပၢ်ဒီးအဲၣ်အဖိဒီး အဃိဒီး ဟးထီၣ်ကွံာ်, ဟးထီၣ်ကွံာ်ဖဲလဲၣ်, ဟးထီၣ်ကွံာ်လၢတၢ်တကဆှီဘၣ်အပူၤ, ယၡါယၤ အဆၢဒိၣ် 52 အဆၢဖိ 11, ဟးထီၣ်ကွံာ်လၢပှၤဒုၣ်ဒွဲၣ်တၢ်အတၢ်အိၣ်ဖှိၣ်အပူၤ, ယရမံယၤ အဆၢဒိၣ် 15 အဆၢဖိ 7, ဟးထီၣ်ကွံာ်လၢတၢ်ဘၣ်ဆိၣ်အၢအပူၤ, တၢ်စီၤပၤယူၣ် 1 အဆၢဖိ 1, ဟးထီၣ်ကွံာ်လၢကုၢ်တၢ်ဆိၣ်အၢနီၣ်ယိးဘိဖီလာ်, ကလၤတံ အဆၢဒိၣ် 5 အဆၢဖိ 1, ဟးထီၣ်ကွံာ်လၢတၢ်ဖုၣ်ထံဖုၣ်ထီအကျါ, 2 ကရံၣ်သူး အဆၢဒိၣ် 6 အဆၢဖိ 14 တုၤလၢ 18 န့ၣ်လီၤ. မ်ယွၤဆိၣ်ဂ့ၤနၤတက့ၢ်. အိၣ်မူတၢ်အိၣ်မူလၢအဘၣ်ဆိၣ်ဂ့ၤ, ဃုထၢတၢ်အိၣ်မူလၢအဘၣ်ဆိၣ်ဂ့ၤ, ဃုထၢတၢ်အိၣ်မူလၢအမၤသးခုဟံၣ်ဖိဃီဖိ, ဃုထၢတၢ်အိၣ်မူလၢအမၤသးခု, အမၤသးခုကစၢ်ယွၤ, ဃုထၢတၢ်အိၣ်မူလၢအဟ့ၣ်လၤကပီၤကစၢ်ယွၤ, သ့ၣ်ခီဖျိလၢနဟးထီၣ်ကွံာ်လၢယွၤအတၢ်သးဘၣ်အၢအပူၤန့ၣ်လီၤ. မ်ယွၤဆိၣ်ဂ့ၤအကလုၢ်ကထါတက့ၢ်.